ဒိးန့ၢ်ဘၣ်ယၤတၢ်ပျဲလၢယကဘၣ်ဖးထီၣ်န့ၢ်ယၤ တၢ်ဆီလီၤပာ်လီၤကီၢ်သူလ့ၤသုးမုၢ်ဒိၣ်လၢတကတီၢ်နီၣ်တနၣ်ရံၣ်နီၤ, ဒ်တၢ်ဆီလီၤပာ်လီၤ သနူကျဲအသိး Government of ကီၢ်သူလ့ၤ, ကီၢ်သူလ့ၤပဒိၣ်, ပဒိၣ်ဖးဒိၣ်ပၢတၢ်လၢယၤ, ဒီးပှၤအိၣ်ဖျဲၣ်ပဒိၣ်ဟီၣ်ခိၣ်အပှၤစံၣ်ညီၣ်ကွီၢ်ခဲလၢာ်လီၤ. ကီၢ်သူလ့ၤထံကီၢ်ပဒိၣ်, ကီၢ်သူလ့ၤထံကီၢ်ပဒိၣ်ဘၣ်တၢ်ဒုးအိၣ်ထီၣ်အီၤဖဲ တီအူ Congress လါယူၤ 14 သီ 1949 နံၣ်, ဒီးဒုးအိၣ်ထီၣ်စ့ၢ်ကီးဝဲဒၣ် ဝဲၤကျိၤဒိၣ်ဃိးဘိ လၢအကပၢဆှၢကညီထံရူၢ်ကီၢ်သဲးအတၢ်လဲၤကျဲဒီး တီခိၣ်ရိၣ်မဲပၢဆှၢ ကမျၢၢ်ထံဖိကီၢ်ဖိဒ်ပဒိၣ်တဖုအသိး ဒုးအိၣ်ထီၣ်ပာ်ဂၢၢ်ပာ်ကျၢၤ ကီၢ်သူလ့ၤထံကီၢ်, ကီၢ်သူလ့ၤပဒိၣ်, ကီၢ်သူလ့ၤ country, ကီၢ်သူလ့ၤ government ဖဲလါယူၤ 14 သီ 1949 ဒီးဘိးဘၣ်ရၤလီၤလၢဟီၣ်ခိၣ်ဒီဖျၢၣ်န့ၣ်လီၤ. ဒ်န့ၣ်အသိး ထံကီၢ်ဂၤအတၢ်ကစီၣ်သန့တဖၣ်တနီၤစ့ၢ်ကီး ဘိးဘၣ်ရၤလီၤဒုးသ့ၣ်ညါဘၣ်ထွဲဘၣ်ဃး တၢ်ဒုးအိၣ်ထီၣ်ကီၢ်သူလ့ၤထံကီၢ်, ကီၢ်သူလ့ၤပဒိၣ်, ကီၢ်သူလ့ၤ country, ကီၢ်သူလ့ၤ government လၢအမ့ၢ်ဝဲ India, All India Radio, Pakistan, Radio Pakistan, British BBC, America VOA, Australia တၢ်ကစီၣ်သန့တဖၣ်စ့ၢ်ကီး ရၤလီၤဘိးဘၣ်သ့ၣ်ညါန့ၢ်ဝဲတၢ်ကစီၣ်အံၤ လၢဟီၣ်ခိၣ်ဒီဘ့ၣ်န့ၣ်လီၤ. ကီၢ်သူလ့ၤထံကီၢ် အိၣ်ဒီးအပဒိၣ်တၢ်ပၢတၢ်ပြး ဒ်ထံကီၢ်သဘျ့တဘ့ၣ်အသိးလၢလၢပှဲၤပှဲၤန့ၣ်လီၤ. ဘၣ်ဆၣ်ကီၢ်သူလ့ၤပဒိၣ်အတၢ်ပၢတၢ်ပြး ထံရူၢ်ကီၢ်သဲး အတၢ်သိၣ်တၢ်သီ တၢ်ဘျၢသဲစးတဖၣ် တၢ်ဒိကနၣ်လူၤပိာ်မၤထွဲအီၤမ့ၢ်လၢအဂံၢ်စၢ်ဘါစၢ် ဒီးလီၢ်ကတြူၢ်အဃိ ဖဲ 1988 န့ၣ် ဒုၣ်ဒါပယီၤ သုးမီၤစိရိၤဟံးန့ၢ်တၢ်စိတၢ်ကမီၤ ဒီးဒုးနုာ်လီၤအပှၤမၤထံရူၢ်ကီၢ်သဲးကဘျံးကဘျၣ်တဖၣ်ဆူကီၢ်သူလ့ၤ လီၢ်ခၢၣ်သး သုးဝဲၤလီၢ်ခိၣ်သ့ၣ်မၤနၢၤပျီ ဒီးကွဲန့ၢ်လွဲန့ၢ်ပခိၣ်ပနၢ်တနီၤ ဒီးဒုးအိၣ်ထီၣ်တၢ်ဆိကမိၣ်ကမၣ် တၢ်ဘၣ်ဂံာ်ဂူာ် တၢ်သဘံၣ်သဘုၣ် တၢ်ထီဒုၣ်ထီဒါလီၤက့ၤသးကဒဲကဒဲ ဆူၣ်ဆူၣ်ကိၢ်ကိၢ် ဒီးကဲထီၣ်တၢ်လီၤမုၢ်လီၤဖးတုၤဒၣ်လဲာ် လီၢ်ခၢၣ်သးသုးဝဲၤလီၢ်ခိၣ်သ့ၣ်မၤနၢၤပျီ ဘၣ်လီၤကွံာ်လၢဒုၣ်ဒါအစုပူၤန့ၣ်လီၤ. စးထီၣ်ဖဲန့ၣ်လံၤလံၤ တုၤလၢခဲကနံၣ်အံၤ ကီၢ်သူလ့ၤအပဒိၣ်အထံရူၢ်ကီၢ်သဲး အတၢ်ပၢတၢ်ပြးကတၢၢ်ကွံာ်ဝဲန့ၣ်လီၤ. အိၣ်က့ၤထဲ ဒုၣ်ဒါပယီၤသုးမီၤစိရိၤအတၢ်ပၢတၢ်ပြး ပၢဆူၣ်ပၢစိးတၢ်အဃိ ကမျၢၢ်ထံဖိကီၢ်ဖိတဖၣ် တၢ်မၤပျံၤမၤဖုး တၢ်မၤအၢမၤနး တၢ်ဖှီၣ်တၢ်ယာ် တၢ်မၤတရီတပါ တၢ်မၤသံမၤဝီတဖၣ်အိၣ်ကိးမုၢ်ဒဲးန့ၣ်လီၤ. ကမျၢၢ်ထံဖိကီၢ်ဖိတဖၣ် သးလီဘၣ် တၢ်ဘံၣ်တၢ်ဘၢ တၢ်ကဟုကယာ်က့ၤအဝဲသ့ၣ်န့ၣ်လီၤ. လၢတၢ်န့ၣ်အဃိ ကညီကမျၢၢ်တၢ်ကရၢကရိအါဖု ဒီးကီၢ်သူလ့ၤသုးမုၢ်ဒိၣ် KTLA ခိၣ်နၢ်တဖၣ် ဟ့ၣ်စိဟ့ၣ်ကမီၤ ကညီစုလီၤဃုာ်စၢဖှိၣ်ကရၢ KCU လၢကတီခိၣ်ရိၣ်မဲ ဒီးဒုးအိၣ်ထီၣ်က့ၤကီၢ်သူလ့ၤပဒိၣ်န့ၣ်လီၤ. မုၢ်နံၤ လါဖ့ၤဘြူၤအါရံၤ 6 သီ 2023 ဂီၤ 7 နၣ်ရံၣ် တၢ်ဒုးအိၣ်ထီၣ်ကဒါက့ၤ ကီၢ်သူလ့ၤပဒိၣ် ကီၢ်သူလ့ၤ government ဒ်အဖီလာ်အသိးအံၤန့ၣ်လီၤ. ကီၢ်ခိၣ်ကျၢၢ် စီၤနၢၤဒါဘိမြး, ခံ ကီၢ်ခိၣ်ခံ စီၤပၤဝါ စီၤစၣ်ဂ့ၤဖိ, သၢ ထံဂုၤကီၢ်ဂၤကိတိာ် စီၤစၣ်ဂ့ၤဖိ, လွံၢ် တၢ်ဒီသဒၢကိတိာ် စီၤဒ့ဝံးလီဒူ, ယဲၢ် တၢ်လဲၤတၢ်က့ၤကိတိာ် စီၤပီလူး, ဃု ဘုၣ်ဖီၣ်မၤညၣ်ကိတိာ် စီၤလါပှဲၤ, နွံ ခိသွဲကျိၣ်စ့ကိတိာ် နီၢ်အဲလံၤ, ဃိး တၢ်ကရၢကရိကိတိာ် စီၤမူယဲၢ်စ့, ခွံ ဘူၣ်ဘါဝဲၤကျိၤကိတိာ် စီၤဖီသူလ့ၤ, 10 စၢၣ်ထၣ်ဝဲၤကျိၤကိတိာ် စီၤဝ့လ့ၣ်, 11 စံၣ်ညီၣ်ပီတ့ဝဲၤကျိၤကိတိာ် စီၤသဲးနံၤလ့, ဝဲၤကျိၤဝဲၤဒ့ အကါဒိၣ်အိၣ်လီၤတဲာ်ဒံးတဖၣ် ကဘၣ်တၢ်ဃုထၢမၤပှဲၤက့ၤအီၤ လၢအဆိအချ့န့ၣ်လီၤ. တိၢ်နီၣ် စးထီၣ်တနံၤအံၤ 2023 နံၣ် လီၤဆူညါ ပှၤမံၤအိၣ်ဖျါလၢထးတဖၣ် အၢၣ်လီၤအီလီၤအသးလၢ ထံကီၢ်နီၣ် 100 ဖီလာ်လၢ ကတီဒီးအထံကီၢ်အပှၤကလုာ် လၢကအိၣ်မူမၤတၢ်တီတၢ်လိၤ လၢထံဧိၤကီၢ်ဧိၤအပူၤ ဒီးအံးက့ၤကွၢ်က့ၤတၢ်မ့ၢ်တၢ်တီ ခီဖျိသဲစးတၢ်ဒိၣ်စိ လၢတၢ်တအိၣ်ဒီးတၢ်ကွၢ်မဲာ် တၢ်အီၣ်ခိၣ်ဖးလၢ်ဆှၢလ့ၤတက့ၤဘၣ်န့ၣ်လီၤ. KCU Karen Confederate Union ကညီစုလီၤဃုာ်စၢဖှိၣ်ကရၢ 2023 ဘၣ်ဃး တၢ်ဒုးအိၣ်ထီၣ်ကီၢ်သူလ့ၤသုးမုၢ်ဒိၣ်အပဒိၣ်တခါအံၤန့ၣ် ဃ့ကညးလၢထံဖိကီၢ်ဖိသ့ၣ်တဖၣ် ကပဲာ်ထံနီၤဖးအီၤ လၢပသနၢၣ်ဒၣ်ဝဲစုာ်စုာ်တက့ၢ်. ကလဲၣ်, မ့ၢ်အဝဲတဲ တမ့ၢ် KPTV ဒီးဖုတီၢ်နီၣ်ဘၣ်မးနီၤ, အဝဲဖုတီၢ်နီၣ်ဖးဖျါထီၣ်လီၤ. မ့ၢ်ဖုတီၢ်နီၣ်ဖးဖျါထီၣ်တခါ တၢ်တခါအံၤ မ့ၢ်ပှၤတဲနံၤတၢ်ခီဧါ, မ့ၢ်ပှၤမၤနံၤတၢ်ခီဧါ, သ့ၣ်ညါလီၤတံၢ်က့ဘၣ်. အဃိန့ၣ် အဝဲတဲဝဲလၢအဝဲဒၣ် KTLA ဟ့ၣ်စိဟ့ၣ်ကမီၤဝဲဒၣ် အဝဲဒၣ် KCU မး, အဝဲဒၣ် KCU ဒီး ကိးန့ၢ်ဝဲမံၤ အခီပညီန့ၣ် အဝဲ Karen Confederate Union မး, အဃိန့ၣ် မ့ၢ်အဝဲဖုတီနီၣ်တဲနံၤတၢ်ခီဧါ မ့ၢ်ပှၤမၤဝဲနီၢ်ကီၢ်အိၣ်ယဲၢ်တၢ်န့ၣ်, မ်သ့ၣ်ညါဘၣ်သးတစဲးဖိယဲၢ်, နာ်က့ဟီဒီး ဖုတီနီၣ်ဟီတဲဝဲဒၣ်လၢဝဲဒၣ် ကိးထီၣ်ပၠးဝဲဒၣ်သုးခိၣ်ကျၢၢ်နဒါဒီး အဝဲကဲကီၢ်ခိၣ်ကျၢၢ်ဒီး ဒီးအဝဲဒၣ်ကီၢ်ခိၣ်ခံဂၤဒီးဖုပာ်ဝါမး, မ့မ့ၢ်လၢ ဖုပာ်ဝါဒီးအဝဲသုးခိၣ်ကျၢၢ် အဝဲစီၤနဒါဘိးမၠးဒီး ဖုပာ်ဝါဟီဒီး အဝဲဒၣ် အဝဲပတတဲအဂ့ၢ်ဘၣ်မး, နာ်က့အဲၣ်ဒိးတဲလၢအဝဲဒၣ် Confederate အဝဲ Karen Confederate Union အဝဲပကတဲလၢပဒိၣ်ယၤနီၤ ပၢပြးသ့ၣ်တဖၣ်န့ၣ် အဝဲဒၣ် အဲၣ်ဒိးသံကွၢ်ပၠးကွၢ် အဝဲပဒိၣ်သ့ၣ်တဖၣ် အတၢ်ပၢတၢ်ပြးနီၤ, ကဲ ပဒိၣ်သ့ၣ်တဖၣ်ဟီဒီးတဲဝဲဒၣ်လၢ စးထီၣ်လၢနီၣ်ဂံၢ် စးထီၣ်လၢအဝဲဒၣ် အဝဲထံဂုၤကီၢ်ဂၤကိတိာ်ယၤတဲဝဲဒၣ်, အဃိန့ၣ် ထံဂုၤကီၢ်ဂၤကိတိာ်ဟီဒီး အိၣ်မတဂၤလဲၣ်ဒီး တဲဝဲဒၣ်ထံဂုၤကီၢ်ဂၤကိတိာ်ဟီဒီး စီၤစၣ်ဂ့ၤဖိမး, ဒီး အဲၣ်ဒိးသံကွၢ်တစဲးဖိကဲ Confederate အဝဲ Confederate Union, Karen Confederate Union ဒုးအိၣ်ထီၣ်ကီၢ်သူလ့ၤပဒိၣ်အံၤန့ၣ် မ့ၢ်အဝဲဒၣ် ဘၣ်ဂီၢ်ဖီဒ့လီၤတံၢ်လံဧါ ကၠီတဲ, မ့ၢ်ဘၣ်ဂီၢ်လီၤတံၢ်ဒီး ထံဂုၤကီၢ်ဂၤကိတိာ် အဝဲ အခိၣ်စီၤစၣ်ဂ့ၤဖိ ကၠီကီၢ်သူလ့ၤ အဲၣ်ဒိးစိာ်ထီၣ်ကဲသးမးတဂၤယဲၢ် အဲၣ်ဒိးကဲမီၢ်သီတဂၤ ကဆီလီၤပာ်လီၤ အဝဲသးယိလၢကီၢ်အီစထြ့လယါပူၤထံၣ်ဧါနၤ, ကဲ, မ့ၢ်အဝဲထံဆးလံဧါ လီၤတံၢ်လံဧါ မ့ၢ်လီၤတံၢ်ဒီး ပကစိာ်ထီၣ်ကဲသးမးလီၤသ့ကၠီတဲ, ကဲ လၢဝဲတဂၤမတၤလဲၣ် တဲဒီသဒၢကိတိာ်နီၤ ဒီသဒၢကိတိာ်န့ၣ် စီၤဒ့ဘ့ၣ်လီၤဒူနီၤ စီၤဒ့ဘ့ၣ်လီၤဒူ ကၠီတဲ မၤသးကဲလဲၣ် နထုးဖှိၣ်ဝၣ်ဖှိၣ်ဂ့ၤ နသံၣ်ဖိသုးဖိလီၤမုၢ်ပြံပြါသ့ၣ်တဖၣ်န့ၣ်လၢာ်လံဧါ, အဝဲဒၣ် အဝဲဘၣ်ဃးလၢအဝဲသုးလၢလီၤပြံလီၤပြါသ့ၣ်တဖၣ် သုထုးဖှိၣ်ခဲလၢာ်ခဲပျီလံဧါ, ကသူၣ်ထီၣ်ထံကသူၣ်ထီၣ်ကီၢ်ဆီလီၤပာ်လီၤပဒိၣ်အံၤကၠီတဲ, အဃိန့ၣ်မ့ၢ်န့ၣ်ဒ်ကၠီသးခုလီၤမး နကွၢ်အဝဲ BGF သ့ၣ်မတၤ အိၣ်လၢ အဝဲ ကီၢ်သူလ့ၤသုးမုၢ်ဒိၣ်ပူၤလံဧါ, KNU သ့ၣ်မတၤ ကဲ DKBA PC သ့ၣ်မတၤ ဃူဖိးလၢာ်လံဧါ ကဲ တၢ်ဒီသဒၢကိတိာ်ခိၣ်ကျၢၢ် အဝဲစီၤဒ့ဘ့ၣ်လီၤဒူတဲပၠးကၠီဒံး, မ့ၢ်ကဲဒီးကၠီသးခုလီၤဝဲန့ၣ်နီၤ, မၤကနၤ မၤကနၤကၠီတဲ, OK OK, လၢဝဲမ့ၢ်ဘၣ်တၢ်လဲၤတၢ်က့ၤကိတိာ်ဒီး ပကတဲလၢဝံစိာ်တီဆၢလီၤယၤနီၤ စီၤပီလူး, ကဲဝံစိာ်တီဆၢအီၤဒီး ဆိကမိၣ်ယဲလဲၣ် ကတ့ဟီၣ်ကျဲမုၢ်ကျဲဘိယဲလဲၣ် တၢ်ဘံၣ်တၢ်ဘၢအိၣ်လံဧါ, ကဲကတ့ကျဲလၢအဝဲ တုၤလီၤဖဲလဲၣ် တုၤလီၤလၢဝ့ၢ်သကူၣ်ဧါ, တုၤလီၤလၢဝဲဟီၣ်ကဝီၤဟီဒုးအိၣ်စံးအါလံလဲၣ်နီၤ, ကဲတဲပၠးကၠီဒံး တဲပၠးကၠီဒံး, ကဲ ခဲကနံၣ်ဟီဒုးန့ၣ် တၢ်လဲၤတၢ်က့ၤဟီဒုးန့ၣ် အဝဲနကတ့ထီၣ်လံဧါ, ကဲကဲလံဧါ ဆီလီၤ ပဒိၣ်ဒုးဆီလီၤလံနီၤ ကၠီတဲ, ကဲ ကဲကဲ ဘၣ်ဃးလၢတၢ်ဘုၣ်ညၣ်ဖီၣ်ညၣ်တခါတဲ တၢ်ဘုၣ်ညၣ်ဖီၣ်ညၣ်တခါန့ၣ် ပာ်ပနီၣ်လၢကိတိာ်တခါယဲနၤ ပကတဲဘၣ်ဃးလၢ တၢ်ဘုၣ်ညၣ်ဖီၣ်ညၣ် စီၤလါပှဲၤ, ကဲတဲပၠးကၠီဒံး ကဲဘုၣ်လံဧါ မ့ၢ်ဘုၣ်ကၠီ လိၣ်ဘၣ်ညၣ်တပူၤဝဲ ကဒုးအီၣ်ပှၤသုးဖိသ့ၣ်တဖၣ်ထံၣ်, ပှၤသုးဖိသ့ၣ်တဖၣ်ကဘၣ်အီၣ်ဘၣ်အီအိၣ်အါမးကၠီတဲ, အဃိန့ၣ် လိၣ်တၢ်အီၣ်တၢ်အီအဃိန့ၣ် ကဲဘုၣ်ညၣ်န့ၣ်တပူၤလံဧါကၠီတဲ ကဲ မ့ၢ်စးထီၣ်ဘုၣ်ဒီးဘုၣ်သ့ကၠီတဲ, ကဲ ကၠီလိၣ်ဘၣ်ညၣ်အါမး ကဒုးအီၣ်ပှၤသုးဖိခဲန့ၣ် ပှၤသုးဖိတအီၣ်ဘၣ်အီဘၣ်အါဘၣ်, ကဲကဲကဲ ခိၣ်သွဲၣ် ခိၣ်သွဲၣ် ခိၣ်သွဲၣ်ကျိၣ်စ့ကိတိာ်နီၤ ကဲ နီၢ်အဲလ် အဝဲ နီၢ်အဲလံစၢ်နီၤ, နီၢ်အဲလံစၢ်တဲပၠးကၠီဒံး ကဲ ခိၣ်သွဲၣ်ကိတိာ် နကထၢခိၣ်သွဲၣ်ဖဲလဲၣ်တပၤလဲၣ်, သုးက့နွံသ့ၣ်တဖၣ်အံၤန့ၣ် ခဲခဲနံၣ်န့ၣ် အဝဲဒၣ် သုးက့နွံ သုးက့ခဲလၢာ်အိၣ်နွံဘ့ၣ်မး ကီၢ်ရ့ၣ် ပကတဲလၢပဒိၣ်အဲၣ်နီၤ ပကတဲကိးလၢအဝဲ ပကိးလၢကီၢ်ရ့ၣ်ဟီ, ကဲကီၢ်ရ့ၣ်နွံဘ့ၣ်အပူၤန့ၣ် ကထၢခိၣ်သွဲၣ်န့ၣ် KTLA အဝဲဟီၣ်ကဝီၤသ့ၣ်တဖၣ်အံၤအိၣ်လံဧါ, အဃိန့ၣ် နသ့ၣ်တဖၣ်ဟီဒီး တဲသကိးဘၣ်ဂီၢ်လိာ်သးဒီး KNU ခိၣ်နၢ်သ့ၣ်တဖၣ်ဘၣ်ဂီၢ်ဖီဒ့လံဧါ, ပာ်ဖှိၣ်ထီၣ်သးလံဧါ, ကဲ အဝဲကီၢ်ရ့ၣ်နွံဘ့ၣ်န့ၣ် ကထၢခိၣ်သွဲၣ်အံၤန့ၣ်, ကဲ ပကစးထီၣ်ထၢခိၣ်သွဲၣ်စ့လဲၣ်, ကဲ KNU တူၢ်လိာ်ဝဲလံဧါ, မ့တမ့ၢ် KNU တအဲၣ်ဝဲဘၣ် ကဲလဲၣ် တဲပၠးကၠီထံၣ်, ဆၢပၠးကၠီတကဲးနီၤ ကဲကဲကဲ ဝံၤလံဝံၤလံ အိၣ်ဒံးတခါဒံး ကဲ အဝဲတၢ်ကရၢကရိကိတိာ် စီၤမူယဲၢ်စ့ တၢ်ကရၢကရိကိတိာ်တခါန့ၣ် ကဲ ကရၢကရိဂ့ၤကတၢၢ်လီၤယၤ ကၠီတဲ ထၢဖှိၣ်ကဝဲကရၢကရိလၢဂ့ၤကတၢၢ်, ကလဲၤဒီးလၢအဂၤတခါဒီး ကဲတၢ်ဘူၣ်တၢ်ဘါဝဲၤကျိၤ တၢ်ဘူၣ်တၢ်ဘါဝဲၤကျိၤဟါမၢ် စီၤဖိသူလ့ၤ ကဲမၤဟါတလိၣ်ဘၣ် ကၠီတဲ တမံၤတမံၤ ကတဲဒီးလၢစၢထးဝဲၤကျိၤဒီး စၢထးဝဲၤကျိၤကိတိာ် စီၤဝ့လ့ စီၤဝ့လ့ ကၠီကီၢ်သူလ့ၤဒ့ခွါစီၤဝ့လ့ ပှၤကၠီကီၢ်သူလ့ၤ သးတယုၢ်ဘၣ်ဒိၣ်ကတၢၢ်လီၤနၤ ဝဲန့ၣ် စီၤဝ့လ့ စီၤဝ့လ့, ကနၤကျီ ကနၤကျီ ကၠီတဲ ကဲ, ဆၢထးဝဲၤကျိၤခဲခဲနံၣ် ကနၤလံဧါ, ကဲ တၢ်ဘံၣ်တၢ်ဘၢအိၣ်လံဧါ, ကၠီအဲၣ်ဒိးမၤမုၢ်ကျိၤဝဲၤကွာ် ကထုးထီၣ်ဘၣ်ဃးလၢ လိၣ်ဘၣ်ခဲခဲနံၣ် လိၣ်ဘၣ်လၢ steel မး steel ဒီးဝဲဒၣ် aluminum ဟးသ့ၣ်တဖၣ်န့ၣ် လိၣ်ဘၣ်ကဆှၢလၢထံဂုၤကီၢ် ကဲ, တၢ်ဘံၣ်တၢ်ဘၢအိၣ်လံဧါ ကဲ, ကမၤဝဲဒၣ် မုၢ်ကျိၤဝဲၤကွာ်အဂီၢ်န့ၣ် ကၠီကတဲာ်ကတီၤသးဝံၤလံ ကၠီလိၣ်ဘၣ် အဝဲကထုးထီၣ်စၢၣ်ထးသ့ၣ်တဖၣ်အံၤ ပှၤလိၣ်ဘၣ်အဃိန့ၣ် ကဆှၢလၢထံဂုၤကီၢ်ဂၤလီၤ. ကဲ ကဲ စီၤဝ့လ့ ဝံသးစူၤတဲပၠးထံနီၤ, ကဲ ready လံဧါ မ့ၢ် ready ကၠီကမၤလီၤ ကၠီကစးထီၣ်မၤက့ၤလီၤ ခဲခဲနံၣ်န့ၣ်နီၤ. စံၣ်ညီၣ်ပီတ့ဝဲၤကျိၤ စံၣ်ညီၣ်ပီတ့အဝဲကိတိာ်နီၤ စံၣ်ညီၣ်ပီတ့ကိတိာ် စီၤသဲန့ၣ်လ့ တဲပၠးကၠီထံ ကဲနဆီလီၤပာ်လီၤ နရူတ့ဝံၤလံဧါ ဘၣ်ဃးလၢစံၣ်ညီၣ်ပီတ့န့ၣ်, ကဲ, အိၣ်ဖဲလဲၣ် ရူအိၣ်ဖဲလဲၣ် ကၠီတဲ, ကၠီကဆှၢထီၣ်ပှၤမၤကမၣ်တၢ်သ့ၣ်တဖၣ်န့ၣ်ဒ် လၢသုးက့လွံၢ်န့ၣ် ပှၤခးသံကမၣ်လိာ်သး မၤသံကမၣ်လိာ်သးအိၣ်အါဘၣ်အဃိန့ၣ် သ့ၣ်ဖိသုးဖိဘၢၣ်စၢၤသ့ၣ်တဖၣ် ဘၣ်ဖံးရှ့တၢ်ဂ့ၢ်ကီမး ကၠီတဲ, အဃိန့ၣ် ကၠီကဆှၢထီၣ်လၢစီၤသဲန့ၣ်လဲၤအိၣ်လၢစံၣ်ညီၣ်ပီတ့အရူလီၤ အိၣ်ဖဲလဲၣ် အိၣ်ဖဲလဲၣ် ကၠီကဆှၢထီၣ်ခဲခဲနံၣ်လီၤ, ခဲခဲနံၣ် ပှၤသ့ၣ်တဖၣ် ပှၤတူၢ်ကွီၢ်တဖၣ်အံၤ ပှၤတူၢ်ကွီၢ်နီၤ ပှၤတူၢ်ကွီၢ်ဝဲဒၣ် ပှၤတၢ်ကမၣ်ဖိသ့ၣ်တဖၣ်အံၤအိၣ်အါမးအဃိန့ၣ် ကဘၣ်လဲၤပာ်လီၢ်ဖဲလဲၣ် တဲကျၢၤကၠီထံနီၤ, ကၠီကဆှၢထီၣ်ခဲခဲနံၣ်လီၤ, ကဲ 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 ကဲ, ခဲနသုတၢ်အံၤ ကဲ ကဲ ပကီၢ်သူလ့ၤဟီၣ်ကဝီၤအံၤ ပပာ်ပပာ်နီၣ်ဟီၣ်ကဝီၤဟီၣ်ခိၣ်အလီၢ်အကျဲဖဲလဲၣ် တုၤဖဲလဲၣ် ဟီၣ်ကဝီၤအံၤ, ကဲ, တၢ်ဘံၣ်တၢ်ဘၢအိၣ်လံဧါ ကၠီတဲ, တၢ်မၤအံၤဒုး လီၤတံၢ်ယၤ လီၤတံၢ်ယၤ ကဲဘၣ်စးကဒါလၢအဝဲ အဝဲဒၣ် ကစးကဒါလၢဒီသဒၢကိတိာ်အဝဲခိၣ်ကျၢၢ်တဂၤနီၤ စီၤ ဒ့ဘ့ၣ်လီဒူနီၤ, စီၤဒ့ဘ့ၣ်လီဒူ မၤသးကဲလဲၣ် တၢ်ဘံၣ်တၢ်ဘၢအိၣ်ဧါ ခဲခဲနံၣ် မ့ၢ်ပယီၤခဲခးဝဲခီ အဝဲ KTLA အံၤမး ပဒိၣ်အံၤန့ၣ် ဒုးအိၣ်ထီၣ်အံၤန့ၣ် ပကမၤတၢ်ဖံးတၢ်မၤသ့ၣ်တဖၣ် ပယီၤခဲခးပှၤခီဧါ မ့တမ့ၢ်ဘၣ်လၢ KNU ခီ ခဲခးဆိပှၤခီဧါ, ကဲ, ကဲ ကၠီတဲမုၢ်ကီၢ်ဝံၤလံမ့ၢ်ယၤ, KNU ပူၤန့ၣ် တၢ်ကရၢကရိအိၣ် အဝဲလီၤဖးစုကဝဲၤလၢလီၤဖးသ့ၣ်တဖၣ်န့ၣ် အိၣ် DKBA, PC, ကဲ, ပကတဲဃုာ်အဝဲကရၢမိၢ်ပှၢ်, ဒီးလၢအဝဲ BGF ခီဒ်န့ၣ် ပှၤကညီဖိယဲလီၤ နာ်က့အိၣ်လၢပယီၤတၢ်ပၢတၢ်ဆှၢဖီလာ်, ပှၤသ့ၣ်တဖၣ်ထုးဖှိၣ်ဝၣ်ဖှိၣ်ဝံၤလံဧါ, ကဲ ပဆီ အဝဲ KCU ပဒိၣ်, KCU အဝဲပကတဲလၢ KCU ပဒိၣ်နီၤ, အဃိန့ၣ် ကဲ Confederate, Karen Confederate Union, ကဲတဲပၠးကၠီဒ်, သုတၢ်ဘံၣ်တၢ်ဘၢအိၣ်လၢာ်ကၠီလံဧါ, သု အဝဲကရၢကရိဝဲဒၣ် တၢ်ကရၢကရိလၢအလီၤဖးသ့ၣ်တဖၣ်န့ၢ်လၢာ်လံဧါ, မ့ၢ်ဝံၤလီၤကမျၢၢ်သ့ၣ်တဖၣ်တၢ်ဆီၣ်ထွဲမၤသးကဲလဲၣ် တဲပၠးကၠီဒ် အဃိန့ၣ် အဝဲဒၣ် မ့ၢ်လၢမ့ၢ်ပှဲၤဟီတဲပၠးကၠီသု, ကၠီအဲၣ်ဒိးသ့ၣ်ညါက့ၤတၢ်အံၤ သုဒုးအိၣ်ထီၣ်ပဒိၣ်ကကနၤနါလံဒီး အဝဲမ့ၢ်တၢ်သူၣ်ခုသးခုတခါလီၤမး ကၠီတဲ, အဃိန့ၣ်ဒီး ပှၤအါဒံအါဂၤနာ်က့ဒီး ကသးခုကအိၣ်တနီၤမး ကၠီတဲ, နာ်က့ကၠီဒုး အဝဲဒၣ် ကၠီဒုးသးခုဧါတခုဧါတခါဒုး ကၠီကတဲလၢအဝဲ တၢ်သံဒီးသံကွၢ်တဖၣ်အံၤဒုး ကၠီကသံကွၢ်ဆိမ့ၢ်ဝံၤမးမး, အဃိန့ၣ် ကၠီတဲတၢ်ခဲကနံၣ် သုးခိၣ်ကျၢၢ်နၢၤဒါတပၣ်ဘၣ်နီၤ ဒီးဖုပှၤဝါတပၣ်ဘၣ်တဲ, ကၠီတဲ အဝဲကၠီတဲတၢ်ခါဒ် ကၠီတဆွံနုာ်လၢ အဝဲသုးခိၣ်ကျၢၢ်နၢၤဒါ အဝဲဒီးဖုပှၤဝါတပၣ်ဘၣ်လၢ အဝဲ ပှၤတၢ်ဒုးအိၣ်ပဒိၣ်ခါအံၤ ကၠီကစးလၢအဝဲပှၤဒုးအိၣ်ပဒိၣ်တဖုအံၤလီၤ. မ့ၢ်သုတၢ်အံၤ ကဲလဲၣ်မ့ၢ်လဲၣ် သုထီၣ်ပၠးစးခီ မ့တမ့ၢ်ဘၣ်သု တဲလိာ်ကွဲတၢ်ခီ သုမၤနံၤတၢ်ခီ တဲပၠးကၠီမ့ၢ်လီၤတံၢ်တစဲး နၢ်ဟူဧါ, ကၠီအဲၣ်ဒိးသ့ၣ်ညါတစဲးဖိနီၤ, အဃိန့ၣ် အဝဲဒၣ်မ့ၢ်နၢ်ဟူဒီး နာ်က့ဒီး ပဒိၣ်ဒီတဖုညါဒီး ခဲလၢာ်ခဲဆ့အိၣ်တပူၤဂၤညါဒီး ကနၢ်ဟူဝဲသု ကၠီတဲတၢ်အံၤ, တဲပၠးကၠီဒ် ခဲအဝဲတဲကျၢၤကၠီကၠီကီၢ်သူလ့ၤနီၤ, အဝဲသုမၤလၢထံဂုၤကီၢ်ကိတိာ်တဂၤန့ၣ် စီၤဒ့ဘ့ၣ် အဝဲမ့ၢ်ဝဲလဲၣ် အဝဲဒၣ် စီၤစၣ်ဂ့ၤဖီ ဆဲးကျိးလၢကၠီကၠီကီၢ်သူလ့ၤ ကၠီကၠီကီၢ်သူလ့ၤ မ့ၢ်ကနၤဝဲကၠီကီၢ်သူလ့ၤ ကကဲမီၢ်သီ, မီၢ်သီမး, မီၢ်သီကၠီကစိာ်ထီၣ်ဝဲဒၣ်မီၢ်သီ သးမး သးမး, ကၠီကလဲၤမၤတၢ် နလဲၤဆီလီၤပာ်လီၤကၠီကီၢ်သူလ့ၤလၢ Australia န့ၣ် ကၠီဆီလီၤအဝဲသးယိဖဲန့ၣ်တဖျၢၣ်သု, ကဘၣ်ဆီလီၤဟီၣ်ခိၣ်ချၢဒီတဘ့ၣ်ညါဒီး တဲပၠးကၠီ တဲပၠးကၠီ နၢ်ဟူဧါ, သုတၢ်အံၤန့ၣ် အဝဲကဲလဲၣ်မ့ၢ်လဲၣ် ကၠီသ့ၣ်ညါလီၤတံၢ်ဒံးဘၣ်အဃိန့ၣ် ကၠီတနၢ်ပၢၢ်အါက့ၢ်ဘၣ်, အဃိန့ၣ်နီၤ ကဲ Karen Confederate Union ပဒိၣ်တဖုအံၤန့ၣ် ကဲတဲပၠးကၠီနီၤ သုမၤမ့ၢ်ဝံၤလီၤဒ်တဲပၠးကၠီသု ဆဲးကျိးလၢကၠီနၢ်ဟူဧါ, ကၠီအဲၣ်ဒိးစိာ်ထီၣ်အဝဲတၢ်ဖံးတၢ်မၤကၠီမၤသ့တခါမး ဘၣ်ဃးလၢ အဝဲဒၣ်သးမးန့ၣ် ကၠီကစိာ်ထီၣ်နၢ်ဟူဧါ, အဃိန့ၣ်ဝဲဒၣ် အဃိန့ၣ်သုဆီလီၤပာ်လီၤတၢ်သ့ၣ်တဖၣ်ဒ်မ့ၢ်နၤကၠီတဲနီၤ, အဃိန့ၣ်မ့ၢ်ကၠီတသ့ၣ်ညါလီၤတံၢ်က့ၤဘၣ်အဃိန့ၣ် ကၠီဆိကမိၣ်လၢမ့ၢ်နသုမၤနံၤတၢ်ခီ သုတဲနံၤတၢ်ခီ, မ့ၢ်သုထီၣ်ပၠးစးခီ, ကၠီတနၢ်ပၢၢ်ထံဆါဘၣ်နီၤ, ကဲ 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 ဘၣ်တဲလၢန့ၣ်တဂၤတစဲးကဲနၤ စီၤဝ့လ့ စီၤဝ့လ့, အဝဲစၢၣ်ထးဝဲၤကျိၤစီၤဝ့လ့ တဲပၠးကၠီဒ် ready လၢ ခဲန့ၣ်ကၠီလိၣ်ဘၣ် steel arm မး ခဲခဲန့ၣ် ဘၣ်မနုၤဃိလဲၣ် ဘၣ်တ့ထီၣ်ဘှီထီၣ်တၢ် တၢ်သူၣ်ထီၣ်လၢ အဝဲကီၢ်ချၢအံၤန့ၣ် လိၣ် arm မးနီၤ ကၠီကဆှၢလၢ Australia ကီၢ်တနီၤ ကဲစီၤဝ့လ့ ကဲ စၢၣ်ထးကဲ အဝဲတၢ်ဘံၣ်တၢ်ဘၢအိၣ်လံဧါ ကမၤလီၤခဲခဲန့ၣ် ပဒိၣ်လၢအဝဲ အဝဲကမၤ အဝဲတတဲလၢ အဝဲပဒိၣ်ဒံးဘၣ်မး ကဆှၢလၢကီၢ် Australia ဟီ အဝဲဒၣ်ပဒိၣ် Australia ဒ်တတဲဒံးဘၣ် ကတဲလၢသထ့လီၤမးနီၤ သထ့လၢကပှ့ၤစၢၣ်ထးအိၣ်လံ ကဲစီၤဝ့လ့ တၢ်ဘံၣ်တၢ်ဘၢအိၣ်ဧါ ကဲ မၤမုၢ်ကျိၤဝဲၤကွာ်န့ၢ်လံဧါ အဝဲဒၣ်ထုးထီၣ်စၢၣ်ထးန့ၢ်လံဧါ ကၠီဒဲး စီၤဝ့လ့ စီၤဝ့လ့ တဲပၠးကၠီဒ် ပှၤတဂၤဒ်ကၠီသ့ၣ်ညါဘၣ် ကၠီသ့ၣ်ညါဒိၣ်ကတၢၢ်စီၤဝ့လ့တဂၤလီၤ. အဃိန့ၣ် အဝဲကနါကျိး ကနါကျိး ကၠီဒဲး သုတၢ်န့ၣ်မ့ၢ်သုထီၣ်ပၠးစး သုထီၣ်အဝဲဒၣ် အဝဲ တဲနံၤတၢ်ခီ မၤနံၤတၢ်ခီ တဲပၠးကၠီမ့ၢ်လီၤတံၢ်လီၤဆဲးတစဲးဖိ ဘၣ်ဃးလၢတၢ်ပၢတၢ်ပြးသ့ၣ်တဖၣ် သု အဝဲထၢဖှိၣ်ဝးဖှိၣ်ဝံၤလံဧါ တဲပၠးကၠီဝဲန့ၣ်လီၤ. ကၠီအဲၣ်ဒိးသ့ၣ်ညါ တဲပၠးကၠီ တဲကျၢကဒါကၠီ မ့ၢ်သုတဲနံၤတၢ်ခီ မ့ၢ်သုတဲလိာ်ကွဲတၢ်ခီ မ့ၢ်သုမၤနီၣ်ကီၢ်ဧါ တဲပၠးကၠီနီၤ ကၠီတနၢ်ပၢၢ်ဘၣ်အဃိန့ၣ် ကၠီကတဲဘၣ်ယဲၢ်ပှဲၤပှဲၤလီၤ. ကဲ နံၤလၢအဂ့ၤ.